လံာ်စီၤပီလူးကွဲးန့ၢ်ပှၤကလၤတံဖိ ကလၤတံ ဆၢဒိၣ် 1 ပှၤတၢ်မၢဖိ, ပှၤကညီဒုးကဲထီၣ်ဝဲတမ့ၢ်ဘၣ်, ဒီးကဲထီၣ်လၢပှၤကညီအစုပူၤတမ့ၢ်ဘၣ်, မ့ၢ်လၢယ့ၣ်ၡူးခရံာ်, ဒီးပၢ်ယွၤလၢအမၤဂဲၤဆၢထၢၣ်က့ၤအီၤလၢတၢ်သံအစုပူၤ, ယၤစီၤပီလူး, ဒီးဒီပုၢ်ဝဲၢ်အိၣ်ဒီးယၤခဲလၢာ်, ပစံးဘၣ်တၢ်အိၣ်ဖှိၣ်တဖၣ်အိၣ်လၢကီၢ်ကလၤတံန့ၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပၢ်ယွၤ, ဒီးပကစၢ်ယ့ၣ်ၡူးခရံာ်, လၢအဟ့ၣ်လီၤအသးဒၣ်ဝဲလၢပတၢ်ဒဲးဘးအဃိ, ဒ်သိးအကထုးထီၣ်န့ၢ်ပှၤလၢအအံၤတဃၣ်လၢအအၢအပူၤ, ဖဲဒၣ်ပပၢ်ယွၤအသးန့ၣ် ဘၣ်သုတက့ၢ်. အဝဲဒၣ်န့ၣ် မ်တၢ်လၤတၢ်ကပီၤအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ယကမၢကမၣ်လၢသုလီၤဖးဒီးပှၤလၢအကိးက့ၤသုလၢခရံာ်အဘျုးအဖှိၣ်အပူၤ, ဒီးအိၣ်က့ၤလၢတၢ်သးခုအကစီၣ်အဂၤအပူၤချ့ထဲအံၤအဃိလီၤ. ဒီးတမ့ၢ်ဘၣ်အဂၤဘၣ်. မ့မ့ၢ်ပှၤအိၣ်ဝဲတနီၤနီၤလၢအမၤတံာ်တာ်သု, ဒီးအသးအိၣ်လၢအကမၤကဒံကဒါခရံာ်အတၢ်သးခုအကစီၣ်လီၤ. ဘၣ်ဆၣ်ဒီးတၢ်သးခုအကစီၣ်လၢယစံၣ်တဲၤတဲလီၤသုအမဲာ်ညါ, ပဝဲဒၣ်အံၤမ့ၢ်ဂ့ၤ, ကလူးလၢမူခိၣ်မ့ၢ်ဂ့ၤ, မ့ၢ်စံၣ်တဲၤတဲလီၤသုလၢတၢ်သးခုကစီၣ်အဂုၤအဂၤဒီး, မ်အဘၣ်တၢ်ဆိၣ်အၢတက့ၢ်. ဒ်ပစံးလံအသိးန့ၣ်, ခဲကနံၣ်အံၤ ယစံးကဒီးယဲၢ်, တၢ်သးခုအကစီၣ်လၢသုဒိးန့ၢ်အီၤအမဲာ်ညါ, ပှၤမ့ၢ်စံၣ်တဲၤတဲလီၤသုလၢတၢ်သးခုအကစီၣ်အဂုၤအဂၤတဂၤဂၤဒီး, မ်အဘၣ်တၢ်ဆိၣ်အၢတက့ၢ်. အဂ့ၢ်ဒ်အံၤ, ခဲကနံၣ်အံၤ, မ့ၢ်ယဃုဘၣ်ဘျုးလၢပှၤကညီအမဲာ်ညါ, မ့ၢ်ယဃုဘၣ်ဘျုးလၢယွၤအမဲာ်ညါလဲၣ်. မ့ၢ်ယဃုမၤတၢ်ဘၣ်ပှၤကညီအသးဧါ. အဂ့ၢ်ဒ်အံၤ, ယမ့ၢ်ဃုမၤတၢ်ဘၣ်ဒံးပှၤကညီအသးဒီး, ယတမ့ၢ်ဘၣ်ခရံာ်အခ့အပှၤဘၣ်. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယဘိးဘၣ်သ့ၣ်ညါသုလၢတၢ်သးခုအကစီၣ်လၢယစံၣ်တဲၤတဲလီၤန့ၣ်, တမ့ၢ်ဘၣ်ပှၤကညီအတၢ်ဘၣ်. အဂ့ၢ်ဒ်အံၤ, ယတဒိးန့ၢ်ဘၣ်အီၤလၢပှၤကညီဘၣ်. ဒီးပှၤတသိၣ်လိဘၣ်ယၤဘၣ်. မ့မ့ၢ်ယ့ၣ်ၡူးခရံာ်လီၣ်ဖျါထီၣ်အီၤလၢယၤလီၤ. အဂ့ၢ်ဒ်အံၤ, ယမၤညီနုၢ်တၢ်ဖဲယအိၣ်ဒံးလၢပှၤယူဒၤဖိအလုၢ်အလၢ်အပူၤန့ၣ်, သုနၢ်ဟူလၢယမၤအၢမၤသီယွၤအတၢ်အိၣ်ဖှိၣ်နးမး, ဒီးယမၤဟးဂူာ်မၤဟးဂီၤအီၤလီၤ. ဒီးယဂဲၤလိာ်လၢယပၢ်သ့ၣ်အတၢ်စံၣ်စိၤတဲစိၤဒိၣ်မး, ဒီးယသ့ထီၣ်လၢပှၤယူဒၤဖိအလုၢ်အလၢ်အါန့ၢ်ပှၤသကျဲဒီးယၤလၢပှၤကလုာ်ဒၣ်ယၤအကျါအါဂၤတက့ၢ်လီၤ. ဘၣ်ဆၣ်ဒီးတုၤတၢ်ဘၣ်ယွၤအသး, လၢအဃုထၢယၤလၢယမိၢ်အဟၢဖၢပူၤဒီးကိးက့ၤယၤလၢအဘျုးအဖှိၣ်, ဒ်သိးအကလီၣ်ဖျါထီၣ်အဖိခွါလၢယပူၤ, ဒ်သိးယကစံၣ်တဲၤတဲလီၤအီၤလၢပှၤကလုာ်တဖၣ်အကျါဒီး, တကီၢ်ခါန့ၣ် ယတကူၣ်ထီၣ်ဖးလီၤဒီးတၢ်ဖံးတၢ်ညၣ်ဒီးသွံၣ်ဒီးထံန့ၣ်ဘၣ်. ဒီးယတလဲၤထီၣ်ဘၣ်ဆူယရူၤၡလ့ၣ် ဆူပှၤကဲဆိပှၤတၢ်မၢဖိလၢယမဲာ်ညါန့ၣ်ဘၣ်. မ့မ့ၢ်ယလဲၤဆူကီၢ်ဧ့ၤရ့း, ဒီးယဟဲက့ၤကဒီးဆူဒၤမ့းစ့းလီၤ. တုၤနုၤတစုလၢသၢနံၣ်ပူၤကွံာ်ဒီး, ယက့ၤထီၣ်ဆူယရူၤၡလ့ၣ်, ဒ်သိးယကအိၣ်သကိးစီၤပ့းတရူး, ဒီးယအိၣ်ဒီးအီၤ 15 သီလီၤ. ဘၣ်ဆၣ်ဒီးတၢ်မၢဖိအဂုၤအဂၤတဖၣ် ယတထံၣ်ဘၣ်နီတဂၤဘၣ်. ယထံၣ်ထဲပကစၢ်အဒီပုၢ်ဝဲၢ် စီၤယၤကိာ်တဂၤဧိၤလီၤ. ဒီးတၢ်လၢယကွဲးန့ၢ်သု, ကွၢ်ကွၢ်, လၢယွၤအမဲာ်ညါ ယတကတိၤကဘျံးကဘျၣ်ဘၣ်. လၢခံက့ၤဒီး ယလဲၤဆူကီၢ်စူၤရံ, ဒီးကီၢ်ကံလံကံ, ဒီးတၢ်အိၣ်ဖှိၣ်တဖၣ်လၢခရံာ်အပူၤ, ဘၣ်ဃးဒီးကီၢ်ယူဒၤန့ၣ် တသ့ၣ်ညါဘၣ်ယမဲာ်ဘၣ်. ထဲအနၢ်ဟူလၢပှၤလၢအမၤအၢမၤသီပှၤ ပဝဲဒၣ်အံၤလၢအခီၣ်ထံးတဂၤ, ခဲကနံၣ်အံၤ စံၣ်တဲၤတဲလီၤတၢ်နာ်လၢအမၤဟးဂူာ်မၤဟးဂီၤတ့ၢ်ဝဲ, ဒီးစံးထီၣ်ပတြၢၤယွၤလၢယဃိလီၤ. ကလၤတံ အဆၢဒိၣ် 2 အန့ၣ်အလီၢ်ခံ 14 နံၣ်ပူၤကွံာ်ဒီး, ယလဲၤထီၣ်ကဒီးဆူယရူၤၡလ့ၣ် အိၣ်ဒီးစီၤဘၤနၤဘး, ဒီးယဟံးန့ၢ်စီၤတံတူးစ့ၢ်ကီးလီၤ. ဒီးယလဲၤထီၣ်လၢတၢ်လီၣ်ဖျါအဃိ, ဒီးတၢ်သးခုအကစီၣ်လၢယစံၣ်တဲၤတဲလီၤလၢပှၤကလုာ်တဖၣ်န့ၣ် ယပာ်ဖျါထီၣ်လၢအမဲာ်ညါ, မ့မ့ၢ်လၢပှၤအိၣ်ဒီးအလၤကပီၤတဖၣ်အမဲာ်ညါကစုဒု မ့တမ့ၢ်ဘၣ်ဒ်န့ၣ်ဒီး, ယဃ့ၢ်တ့ၢ်ဒီးယကဃ့ၢ်ဒံး, ကမ့ၢ်ဘၣ်ဖုးတၢ်ကလီကလီလီၤ. ဘၣ်ဆၣ်ဒီးတၢ်တမၢဘၣ်ပှၤဟ့လ့ၣ်ဖိစီၤတံတူးအိၣ်ဒီးယၤ ဒိးတၢ်ကူၣ်တရံးဘၣ်. ဒီးအဝဲန့ၣ်မ့ၢ်လၢဒီပုၢ်ဝဲၢ်အဘျၣ်လၢအဟဲနုာ်ခူသူၣ်တဖၣ်အဃိ, အဝဲသ့ၣ်ဟဲနုာ်ကွၢ်ဟုၣ်ပတၢ်ထူၣ်ဖျဲးလၢအအိၣ်ဒီးပှၤလၢယ့ၣ်ၡူးခရံာ်အပူၤ, ဒ်သိးအကမၢပကဲကုၢ်လီၤ. ဘၣ်ဆၣ်ဒီးလၢပကစူၢ်အကလုၢ်န့ၣ်, ပတအၢၣ်လီၤအီလီၤဘၣ်အီၤထဲတနၣ်ရံၣ်ဧိၤဘၣ်, ဒ်သိးတၢ်သးခုအကစီၣ်အတၢ်မ့ၢ်တၢ်တီကအိၣ်ကဆိးဒီးသုလီၤ. မ့မ့ၢ်လၢပှၤလၢအလီၤဂာ်လၢအမ့ၢ်တၢ်တဖၣ်, မ့ၢ်တၢ်ဒ်လဲၣ်ဒ်လဲၣ် တလီၤဆီဘၣ်ဒီးယၤဘၣ်. ယွၤတကွၢ်ဒိၣ်ဆံးအါစှၤဘၣ်ပှၤနီတဂၤဘၣ်. ပှၤလၢအလီၤဂာ်လၢအမ့ၢ်တၢ်တဖၣ်န့ၣ် တမၤအါထီၣ်ယတၢ်နီတမံၤဘၣ်. အခိၣ်တလိာ် တုၤအထံၣ်လၢတၢ်ဟ့ၣ်လီၤယၤလၢတၢ်သးခုအကစီၣ်ဘၣ်ဃးဒီးတၢ်တကူးတရံးဘၣ်, ဒ်တၢ်ဘၣ်ဃးဒီးတၢ်ကူးတရံးလၢစီၤပ့းတရူးအသိး, အဂ့ၢ်ဒ်အံၤ, ပှၤလၢအမၤတၢ်လၢစီၤပ့းတရူးအပူၤလၢတၢ်မၢဖိအလီၢ်ဘၣ်ဃးဒီးတၢ်ကူးတရံးအဂီၢ်တဂၤ, မၤစ့ၢ်ကီးတၢ်လၢယပူၤလၢပှၤကလုာ်တဖၣ်အဂီၢ်လီၤ. ဒီးတုၤအသ့ၣ်ညါတၢ်အဘျုးအဖှိၣ်လၢတၢ်ဟ့ၣ်လီၤယၤသတးဒီး, စီၤယၤကိာ်, ဒီးစီၤက့ၤဖး, ဒီးစီၤယိၤဟၣ်သ့ၣ်တဖၣ်လၢအလီၤဂာ်ထူၣ်တဖၣ်န့ၣ်, ဟ့ၣ်လီၤယၤ, ဒီးစီၤဘၤနၤဘး လၢအစုထွဲဘၣ်ဃးဒီးတၢ်ရ့လိာ်, ဒ်သိးပကလဲၤပဝဲဆူပှၤကလုာ်တဖၣ်အအိၣ်, ဒီးအဝဲသ့ၣ်ဆူပှၤဒိးတၢ်ကူးတရံးအအိၣ်လီၤ. ဘၣ်အသးထဲလၢပကသ့ၣ်နီၣ်ထီၣ်က့ၤ ပှၤဖှီၣ်ဖိယာ်ဖိတမံၤဧိၤလီၤ. ဒီးတၢ်န့ၣ်တမံၤဒၣ်လဲာ် မ့ၢ်တၢ်လၢယဂုာ်မၤတ့ၢ်သပှၢ်ပှၢ်လီၤ. ဘၣ်ဆၣ်ဒီး တုၤစီၤပ့းတရူးဟဲဆူအၣ်တံအီၣ်ဒီး, ယဂ့ၢ်လိာ်ဘှီလိာ်အီၤလၢအမဲာ်သၣ်ပူၤလီၤ. အဂ့ၢ်ဒ်အံၤ, ပာ်တၢ်ကမၣ်လၢအလိၤအလီၢ်အိၣ်လီၤ. အဂ့ၢ်ဒ်အံၤ, တချုးပှၤတနီၤနီၤဟဲလၢစီၤယၤကိာ်အအိၣ်ဒီး, အဝဲဒၣ်အီၣ်ဃုာ်တၢ်ဒီးပှၤကလုာ်တဖၣ်လီၤ. မ့မ့ၢ်တုၤအဝဲသ့ၣ်ဟဲတုၤဒီး, ပျံၤပှၤဒိးတၢ်ကူးတရံးဒီးဂုၤက့ၤအသး, ဒီးမၤလီၤဖးအသးလီၤ. ဒီးပှၤယူဒၤဖိအဂၤတဖၣ် လီဃုာ်တၢ်စ့ၢ်ကီးဒီးအီၤ, တုၤစီၤဘၤနၤဘးဒၣ်လဲာ် လဲၤဃုာ်ဒီးအီၤလၢအလီတၢ်အပူၤလီၤ. မ့မ့ၢ်တုၤယထံၣ်လၢပှၤတဖၣ်တလဲၤစၢၤဆၢဘၣ်, ဒီးတၢ်သးခုအကစီၣ်အတၢ်မ့ၢ်တၢ်တီဘၣ်ဒီး, ယစံးဘၣ်စီၤပ့းတရူးလၢပှၤခဲလၢာ်အမဲာ်ညါ, ပှၤယူဒၤဖိတဂၤနဲဒၣ်အံၤ, နမ့ၢ်တိၢ်န့ၢ်ပှၤကလုာ်တဖၣ်အလုၢ်အလၢ်, ဒီးတတိၢ်န့ၢ်ဘၣ်ပှၤယူဒၤဖိအလုၢ်အလၢ်ဘၣ်ဒီး, ဘၣ်မနုၤလၢနမၢဆူၣ်ပှၤကလုာ်တဖၣ် မၤဒ်ပှၤယူဒၤဖိအသိးလဲၣ်. ပှၤလၢအတမ့ၢ်ဘၣ်ပှၤတၢ်ဒဲးဘးဖိ ဘၣ်ဃးဒီးပှၤကလုာ်တဖၣ်, ပှၤယူဒၤဖိပဝဲဒၣ်အံၤ, ပသ့ၣ်ညါလၢပှၤကညီတဘၣ်တၢ်ပာ်တီပာ်လိၤလၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်. မ့ၢ်လၢတၢ်နာ်ဘၣ်ဃးဒီးယ့ၣ်ၡူးခရံာ်လီၤ. ဒီးပဝဲဒၣ်အံၤ, ပစူၢ်က့ၤနာ်က့ၤယ့ၣ်ၡူးခရံာ်, ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်ဘၣ်ဃးဒီးခရံာ်, ဒီးတမ့ၢ်ဘၣ်လၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်လီၤ. အဂ့ၢ်ဒ်အံၤ, တၢ်ညၣ်တဘၣ်တၢ်ပာ်တီပာ်လိၤလၢတၢ်မၤဘၣ်ဃးဒီးတၢ်သိၣ်တၢ်သီနီတဂၤဘၣ်. ဘၣ်ဆၣ်ဒီး ပဃုတၢ်ပာ်တီပာ်လိၤပှၤလၢခရံာ်အပူၤအဖၢမုၢ်ဒီး, တၢ်မ့ၢ်ထံၣ်န့ၢ်ပှၤလၢပှၤတၢ်ဒဲးဘးဖိဒီး, ခရံာ်မ့ၢ်တၢ်ဒဲးဘးအခ့အပှၤန့ၣ်ဧါ. မ်အသုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်လၢယမၤလီၤပှီၢ်အီၤတဖၣ်န့ၣ်, ယမ့ၢ်မၤထီၣ်က့ၤကဒီးအီၤဒီး, ယမၤဖျါထီၣ်ယသးလၢပှၤမၤကမၣ်တၢ်ဖိလီၤ. အဂ့ၢ်ဒ်အံၤ, မ့ၢ်တၢ်သိၣ်တၢ်သီသတးဒီး, ယသံသဒၣ်ကွံာ်တၢ်သိၣ်တၢ်သီ, ဒ်သိးယကမူထီၣ်လၢယွၤအဂီၢ်လီၤ. ယဒိးသံဃုာ်လံယသးလၢထူၣ်စုညါအလိၤဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ လၢအအဲၣ်ယၤ, ဒီးဟ့ၣ်လီၤကွံာ်အသးလၢယဂီၢ်လီၤ. ယတမၤဘၣ်ယွၤအဘျုးအဖှိၣ်လၢတၢ်ကလီကလီဘၣ်. အဂ့ၢ်ဒ်အံၤ, ပှၤမ့ၢ်ဘၣ်တၢ်ပာ်တီပာ်လိၤအီၤလၢတၢ်သိၣ်တၢ်သီဒီး, ခရံာ်ဒိးသံအသးကလီကလီလီၤ. ကလၤတံ အဆၢဒိၣ် 3. ပှၤဟးဂီၤ, ပှၤကလၤတံဖိ လၢတၢ်ပာ်ဖျါထီၣ်ယ့ၣ်ၡူးခရံာ်ဒိးသံအသးလၢထူၣ်စုညါအလိၤ လၢသုမဲာ်ညါသ့ၣ်ဧၢ, မ့ၢ်မတၤမၤကဒါသုမဲာ်တဂၤလဲၣ်. တၢ်မိၣ်သ့ၣ်ညါယသးလၢသုထဲအံၤတမံၤ, မ့ၢ်သုဒိးန့ၢ်သးလၢတၢ်မၤဘၣ်ဃးဒီးတၢ်သိၣ်တၢ်သီ, မ့ၢ်လၢတၢ်နာ်ဘၣ်ဃးဒီးတၢ်နၢ်ဟူလဲၣ်. မ့ၢ်သုဟးဂီၤထဲထဲအံၤဧါ, သုမၤထီၣ်သီလၢသး, ဒီးခဲကနံၣ်အံၤ, မ့ၢ်သုကမၤဝံၤက့ၤအီၤလၢတၢ်ဖံးတၢ်ညၣ်န့ၣ်ဧါ. မ့မ့ၢ်ကလီကလီဒီး, မ့ၢ်သုဘၣ်တၢ်နးတၢ်ဖှီၣ်ပှဲၤအံၤကလီကလီဧါ. မၤသးဒ်န့ၣ်ဒီး, ပှၤလၢအဒုးဒိးန့ၢ်သုလၢသးန့ၣ်, ဒီးမၤတၢ်လီၤလးလၢသုကျါတဂၤန့ၣ်, မ့ၢ်အမၤဝဲလၢတၢ်မၤဘၣ်ဃးဒီးတၢ်သိၣ်တၢ်သီ, မ့ၢ်လၢတၢ်နာ်ဘၣ်ဃးဒီးတၢ်နၢ်ဟူလဲၣ်. ဒ်န့ၣ်အသိး, စီၤအၤဘြၤဟၣ်စူၢ်က့ၤနာ်က့ၤယွၤ, ဒီးတၢ်ပာ်ကဲလၢတၢ်တီတၢ်လိၤလၢအဂီၢ်လီၤ. မၤသးဒ်န့ၣ်ဒီး, သ့ၣ်ညါသုဝဲလၢပှၤလၢအဘၣ်ဃးဒီးတၢ်နာ်တဖၣ်န့ၣ်, မ့ၢ်စီၤအၤဘြၤဟၣ်အဖိခွါန့ၣ်တက့ၢ်. ဒီးတၢ်ကွဲးအသးန့ၣ်, ထံၣ်ပာ်လၢယွၤကပာ်တီပာ်လိၤပှၤကလုာ်တဖၣ်လၢတၢ်နာ်ဒီး, စံၣ်တဲၤတဲလီၤပာ်တၢ်သးခုအကစီၣ်လၢစီၤအၤဘြၤဟၣ်, ဒီးစံးဝဲဒၣ်, ပှၤကိးကလုာ်ဒဲး ကဘၣ်ဆိၣ်ဂ့ၤလၢနပူၤလီၤ. မၤသးဒ်န့ၣ်ဒီး, ပှၤလၢအဘၣ်ဃးဒီးတၢ်နာ်တဖၣ်န့ၣ်, ဘၣ်ဆိၣ်ဂ့ၤဃုာ်ဒီးပှၤလၢအနာ်တၢ်စီၤအၤဘြၤဟၣ်လီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအဘၣ်ဃးဒီးတၢ်သိၣ်တၢ်သီအတၢ်မၤတဖၣ်န့ၣ်, မ့ၢ်အအိၣ်လၢတၢ်ဆိၣ်အၢအဖီလာ်လီၤ. အဂ့ၢ်ဒ်အံၤ, တၢ်ကွဲးအသး, ကယဲၢ်ပှၤလၢအတအိၣ်တဆိးဘၣ်လၢ တၢ်ကွဲးအသးလၢလံာ်တၢ်သိၣ်တၢ်သီအပူၤခဲလၢာ်, ဒ်သိးအကမၤအီၤဒီး, ဘၣ်တၢ်ဆိၣ်အၢကိးဂၤဒဲးလီၤ. ဒီးတၢ်လၢပှၤတဘၣ်တၢ်ပာ်တီပာ်လိၤလၢတၢ်သိၣ်တၢ်သီအပူၤ လၢယွၤအမဲာ်ညါနီတဂၤဘၣ်န့ၣ် အိၣ်ဖျါဝဲလီၤ. အဂ့ၢ်ဒ်အံၤ, ပှၤတီပှၤလိၤကမူဝဲလၢတၢ်နာ်လီၤ. ဒီးတၢ်သိၣ်တၢ်သီတဘၣ်ဃးဘၣ်ဒီးတၢ်နာ်ဘၣ်. မ့မ့ၢ် ပှၤလၢအမၤတၢ်န့ၣ် ကမူဝဲလၢအပူၤလီၤ. ခရံာ်ဘၣ်ဆိၣ်အၢလၢပဂီၢ်သတးဒီး, ပှ့ၤက့ၤပှၤလၢတၢ်ဆိၣ်အၢဘၣ်ဃးဒီးတၢ်သိၣ်တၢ်သီအပူၤလီၤ. အဂ့ၢ်ဒ်အံၤ, တၢ်ကွဲးအသး, ပှၤလၢအဘၣ်စဲထီၣ်အသးလၢသ့ၣ်အလိၤ, မ့ၢ်အဘၣ်ဆိၣ်အၢကိးဂၤဒဲးလီၤ. ဒ်သိးစီၤအၤဘြၤဟၣ်အတၢ်ဆိၣ်ဂ့ၤကဘၣ်က့ၤပှၤကလုာ်တဖၣ်အလိၤလၢယ့ၣ်ၡူးခရံာ်အပူၤ, ဒ်သိးပကဒိးန့ၢ်သးလၢတၢ်စံးပာ်ဝဲန့ၣ်လၢတၢ်နာ်အဃိလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယကတိၤတၢ်ဒ်ပှၤကညီအသိး, မ့ၢ်ပှၤကညီအတၢ်အၢၣ်လီၤအီလီၤဘၣ်ဆၣ်ဒီး, မ့ၢ်ဘၣ်တၢ်မၤကျၢၤအီၤဒီး, ပှၤတမၤဟးဂီၤဘၣ်မ့ၢ်ဂ့ၤ, တမၤအါထီၣ်မ့ၢ်ဂ့ၤ, နီတဂၤဘၣ်. ဒီးတၢ်စံးပာ်တဖၣ်န့ၣ် မ့ၢ်တၢ်စံးဘၣ်စီၤအၤဘြၤဟၣ်ဒီးအချံအသၣ်လီၤ. တၢ်တစံးဘၣ်အချံအသၣ်တဖၣ် ဒ်အဘၣ်ဃးဒီးပှၤအါအသိးဘၣ်, မ့ၢ်ဒ်အဘၣ်ဃးဒီးပှၤတဂၤဃီအသိး, ဒီးစံး, နချံနသၣ်, ဒ်ပစံးတၢ်အသိး, ခရံာ်လီၤ. ဒီးယစံးတၢ်အံၤ, တၢ်အၢၣ်လီၤအီလီၤလၢယွၤမၤကျၢၤပာ်အီၤန့ၣ်, တၢ်သိၣ်တၢ်သီအိၣ်ထီၣ်လၢအလီၢ်ခံ အနံၣ် 430 န့ၣ်, မၤဟးဂီၤဝဲတုၤတၢ်စံးပာ်ကမ့ၢ်တၢ်ကလီကလီန့ၣ်တသ့ဘၣ်. အဂ့ၢ်ဒ်အံၤ, တၢ်ဟ့ၣ်သါမ့ၢ်ဟဲလၢတၢ်သိၣ်တၢ်သီဒီး, တဟဲလၢၤဘၣ်လၢတၢ်စံးပာ်ဘၣ်. ဘၣ်ဆၣ်ဒီးယွၤဟ့ၣ်ဝဲလၢစီၤအၤဘြၤဟၣ်လၢတၢ်စံးပာ်လီၤ. မၤသးဒ်န့ၣ်ဒီး, တၢ်သိၣ်တၢ်သီမ့ၢ်မနုၤလဲၣ်. မ့ၢ်တၢ်ပာ်အါထီၣ်အီၤလၢတၢ်ကမၣ်တဖၣ်အဃိ, တုၤလၢအချံအသၣ်လၢတၢ်စံးပာ်ဘၣ်ဃးဒီးအီၤကဟဲဝဲ, ဒီးဘၣ်တၢ်စံၣ်ညီၣ်ဝဲလၢကလူးတဖၣ် လၢပှၤအိၣ်လၢခံခီဘၢၣ်စၢၤတဂၤအစုပူၤလီၤ. ဒီးတၢ်လၢပှၤအိၣ်လၢခံခီဘၢၣ်စၢၤန့ၣ် ဘၣ်ဃးဒီးတၢ်တခီဧိၤတမ့ၢ်ဘၣ်, မ့မ့ၢ်ယွၤန့ၣ်မ့ၢ်တဂၤဃီလီၤ. မၤသးဒ်န့ၣ်ဒီး, မ့ၢ်တၢ်သိၣ်တၢ်သီထီဒါယွၤအတၢ်စံးပာ်တဖၣ်ဧါ, မ်သုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်မ့ၢ်ဟ့ၣ်တၢ်သိၣ်တၢ်သီလၢအမၤမူတၢ်သ့ဒီး, ကမ့ၢ်မးတၢ်တီတၢ်လိၤကဟဲလၢတၢ်သိၣ်တၢ်သီန့ၣ်လီၤ. ဘၣ်ဆၣ်ဒီးတၢ်ကွဲးအသးန့ၣ် ကးတံာ်ဃာ်ပှၤခဲလၢာ်အခံလၢတၢ်ဒဲးဘးအဖီလာ်, ဒ်သိးတၢ်စံးပာ်ဘၣ်ဃးဒီးတၢ်နာ်ယ့ၣ်ၡူးခရံာ်န့ၣ် ကဘၣ်တၢ်ဟ့ၣ်လီၤအီၤလၢပှၤစူၢ်က့ၤနာ်က့ၤတၢ်န့ၣ်လီၤ. တၢ်နာ်တချုးဟဲဒံးဘၣ်ဒီး, ပဘၣ်တၢ်ပၢၤပှၤလၢတၢ်သိၣ်တၢ်သီအဖီလာ်, ဒီးတၢ်ကးတံာ်ဃာ်ပခံလၢတၢ်နာ်လၢအကအိၣ်ဖျါထီၣ်ဝဲအဂ့ၢ်လီၤ. မၤသးဒ်န့ၣ်ဒီး, တၢ်သိၣ်တၢ်သီမ့ၢ်ပှၤသိၣ်လိနဲၣ်လိတၢ်တဂၤ လၢအကဆှၢပှၤဆူခရံာ်န့ၣ်, ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်လီၤ. မ့မ့ၢ်တုၤတၢ်နာ်ဟဲတုၤဒီး, ပတအိၣ်လၢၤဘၣ်လၢပှၤသိၣ်လိတၢ်န့ၣ်အဖီလာ်ဘၣ်. အဂ့ၢ်ဒ်အံၤ, သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ်, မ့ၢ်အကူထီၣ်သိးထီၣ်ခရံာ်လီၤ. ပှၤယူဒၤဖိတအိၣ်, ပှၤဟ့လ့ၣ်ဖိတအိၣ်, ပှၤကုၢ်ဖိတအိၣ်, ပှၤသဘျ့ဖိတအိၣ်, ပှၤပိာ်မုၣ်တအိၣ်, ပှၤပိာ်ခွါတအိၣ်ဘၣ်. အဂ့ၢ်ဒ်အံၤ, သုမ့ၢ်တၢ်တမံၤဃီခဲလၢာ်လၢယ့ၣ်ၡူးခရံာ်အပူၤလီၤ. ဒီးသုမ့မ့ၢ်ခရံာ်အတၢ်ဒီး, သုမ့ၢ်စီၤအၤဘြၤဟၣ်အချံအသၣ်, ဒီးပှၤကန့ၢ်ဘၣ်သါတၢ် ဒ်တၢ်စံးပာ်ဟဲဝဲအသိးန့ၣ်လီၤ. ကလၤတံ အဆၢဒိၣ် 4. ဘၣ်ဆၣ်ဒီးယစံး, ပှၤန့ၢ်ဘၣ်သါတၢ်တဂၤ, ဖဲအမ့ၢ်ဖိသၣ်အဖၢမုၢ်ဒီး, မ့ၢ်တၢ်ခဲလၢာ်အကစၢ်နာ်သက့ဒီး, တလီၤဆီဘၣ်ဒီးကုၢ်တဂၤဘၣ်. မ့မ့ၢ်အမုၢ်အလါလၢအပၢ်စံၣ်ညီၣ်ပာ်ဝဲတချုးဘၣ်ဒံးဘၣ်ဒီး, မ့ၢ်အအိၣ်လၢပှၤပၢၤတၢ်, ဒီးပှၤကွၢ်တၢ်အဖီလာ်လီၤ. ဒ်န့ၣ်အသိး, လၢပမ့ၢ်ဖိသၣ်အခါန့ၣ်, ပကဲကုၢ်လၢတၢ်အမိၢ်ပှၢ်ဘၣ်ဃးဒီးဟီၣ်ခိၣ်အဖီလာ်လီၤ. မ့မ့ၢ်တုၤအမုၢ်အလါပှဲၤထီၣ်ဒီး, ယွၤမၢလီၤအဖိခွါအိၣ်ဖျဲၣ်လၢပိာ်မုၣ်, အိၣ်ဖျဲၣ်လၢတၢ်သိၣ်တၢ်သီအဖီလာ်, ဒ်သိးအကပှ့ၤက့ၤပှၤအိၣ်လၢတၢ်သိၣ်တၢ်သီအဖီလာ်, ဒ်သိးပကန့ၢ်ဘၣ်ဖိခွါအလီၢ်လီၤ. ဒီးသုမ့ၢ်ဖိခွါအဃိဒီး, ယွၤမၢလီၤဖိခွါအသးဆူပသးကံၢ်ပူၤ လၢအကိးထီၣ်, အၤဘၤ, ပၢ်ဧၢ လီၤ. မၤသးဒ်န့ၣ်ဒီး, နတမ့ၢ်လၢၤဘၣ်ကုၢ်ဘၣ်, နမ့ၢ်ဖိခွါလီၤ. ဒီးနမ့မ့ၢ်ဖိခွါဒီး, နမ့ၢ်ပှၤန့ၢ်သါတၢ်လၢယွၤအဃိလီၤ. ဘၣ်ဆၣ်ဒီးအခါဖဲသုတသ့ၣ်ညါဘၣ်ယွၤဘၣ်န့ၣ်, သုကဲကုၢ်လၢကစၢ်လၢအတမ့ၢ်ဘၣ်ကစၢ်တဖၣ်န့ၣ်လီၤ. မ့မ့ၢ်ခဲကနံၣ်အံၤ, သုသ့ၣ်ညါယွၤ, ဒ်ပစံးတၢ်အသိး, ယွၤသ့ၣ်ညါတ့ၢ်သုသတးဒီး, ဘၣ်မနုၤလၢသုဃၣ်ကဒါက့ၤသုသးဆူတၢ်အမိၢ်ပှၢ်လၢအဂံၢ်အဘါစၢ်ဒီး, ဖှီၣ်ဝဲယာ်ဝဲလၢသုသးအိၣ်ကဲက့ၤကဒီးကုၢ်လၢအဖီလာ်လဲၣ်. သုတိၢ်န့ၢ်မုၢ်နံၤတဖၣ်, ဒီးလါ, ဒီးတၢ်အခ့အခါ, ဒီးနံၣ်တဖၣ်လီၤ. ယပျံၤတၢ်လၢသုဂ့ၢ်, လၢယကျဲးစၢးတၢ်လၢသုဂီၢ် ကမ့ၢ်ဘၣ်ဖုးတၢ်ကလီကလီလီၤ. ကဲထီၣ်ဒ်ယၤအသိး, အဂ့ၢ်ဒ်အံၤ, ယမ့ၢ်စ့ၢ်ကီးဒ်သုအသိး, ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလီၤ. တမ့ၢ်ဘၣ်သုမၤအၢတ့ၢ်ယၤနီတမံၤဘၣ်. ဒီးလၢထံးလၢသီယဖံးယညၣ်တအိၣ်ဆူၣ်ဘၣ်ဒီး, ယစံၣ်တဲၤတဲလီၤတၢ်သးခုအကစီၣ်လၢသုန့ၣ် သုသ့ၣ်ညါလီၤ. ဒီးတၢ်လ့ပစီအိၣ်လၢယဖံးယညၣ်အပူၤန့ၣ် သုတမၤတရီတပါဘၣ်, သုတညိကွံာ်ဘၣ်ယၤဘၣ်. သုတူၢ်လိာ်ယၤဒ်ယွၤအကလူးအသိး, ဒ်ယ့ၣ်ၡူးခရံာ်အသိးန့ၣ်လီၤ. မၤသးဒ်န့ၣ်ဒီး, သုတၢ်ခုၣ်တၢ်မုာ်န့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ယအုၣ်ယသးလၢသု, လၢသုအူခွဲးထီၣ်သုမဲာ်ဒီးဟ့ၣ်လီၤယၤမ့ၢ်သ့ဒီး, အခါဖဲန့ၣ်သုကမၤလီၤ. မ့ၢ်ယကဲထီၣ်သုဒုၣ်သုဒါလၢယစံးဘၣ်သုလၢတၢ်မ့ၢ်တၢ်တီအဃိဧါ. အဝဲသ့ၣ်ဂဲၤလိာ်လၢသုဂီၢ်တမံၤန့ၣ် တဂ့ၤဘၣ်ဝဲဘၣ်. မ့မ့ၢ်အသးအိၣ်ဟီထီၣ်ကွံာ်သု ဒ်သိးသုကဂဲၤလိာ်သုသးလၢအဂီၢ်လီၤ. ဘၣ်ဆၣ်ဒီးဂ့ၤဂဲၤလိာ်သုသးလၢတၢ်ဂ့ၤအဂီၢ်တဘိယူၢ်ဃီ, ဒီးတမ့ၢ်ဘၣ်ထဲယအိၣ်ဒီးသုအဖၢမုၢ်န့ၣ်ဧိၤဘၣ်. ယဖိဆံးလၢယဟုးဆါကဒီးလၢသုဃိ, တုၤခရံာ်အက့ၢ်အဂီၤလိၣ်ထီၣ်အသးလၢသုပူၤသ့ၣ်ဧၢ, တၢ်မိၣ်အိၣ်ဘၣ်ယသးဒီးသုခဲကနံၣ်အံၤ, ဒီးမၤလီၤဆီယကလုၢ်ဒီးသုလီၤ. အဂ့ၢ်ဒ်အံၤ, ယသးဒ့ဒီလၢသုဂ့ၢ်လီၤ. ပှၤလၢတၢ်မိၣ်အိၣ်ဘၣ်အသးလၢတၢ်သိၣ်တၢ်သီအဖီလာ်သ့ၣ်ဧၢ, စံးဘၣ်ယၤတက့ၢ်. တၢ်သိၣ်တၢ်သီမ့ၢ်သုတနၢ်ဟူဘၣ်ဧါ. အဂ့ၢ်ဒ်အံၤ, တၢ်ကွဲးအသးလၢစီၤအၤဘြၤဟၣ်အိၣ်ဒီးအဖိခွါခံဂၤ, တဂၤလၢကုၢ်မုာ်, ဒီးတဂၤလၢသဘျ့မုာ်လီၤ. မ့မ့ၢ်ပှၤလၢအဘၣ်ဃးဒီးကုၢ်မုာ်တဂၤန့ၣ် အိၣ်ဖျဲၣ်လၢတၢ်ဖံးတၢ်ညၣ်, ဒီးပှၤလၢအဘၣ်ဃးဒီးသဘျ့မုာ်တဂၤ အိၣ်ဖျဲၣ်လၢတၢ်စံးပာ်လီၤ. တၢ်န့ၣ်တဖၣ်မ့ၢ်အဒိအတဲာ်လီၤ. အဂ့ၢ်ဒ်အံၤ, ပိာ်မုၣ်တဖၣ်အံၤ မ့ၢ်တၢ်အၢၣ်လီၤအီလီၤခံမံၤန့ၣ်လီၤ. အဝဲတမံၤလၢအဟဲလၢကစၢၢ်ဆံၣ်နၤ လၢအဆံးစၢ်အဖိလၢကုၢ်အလီၢ်န့ၣ် မ့ၢ်နီၢ်ဟၤကၣ်လီၤ. အဂ့ၢ်ဒ်အံၤ, နီၢ်ဟၤကၣ်မ့ၢ်ကစၢၢ်ဆံၣ်နၤလၢကီၢ်အ့ရ့ၣ်, ဒီးဒ်သိးဒီးယရူၤၡလ့ၣ်လၢအအိၣ်ခဲကနံၣ်အံၤ, အဂ့ၢ်ဒ်အံၤ, ကဲကုၢ်ဒီးအဖိတဖၣ်လီၤ. မ့မ့ၢ်ယရူၤၡလ့ၣ်လၢထးန့ၣ် အိၣ်သဘျ့ဒီးမ့ၢ်ပဝဲဒၣ်ခဲလၢာ်အမိၢ်လီၤ. အဂ့ၢ်ဒ်အံၤ, တၢ်ကွဲးအသး, ပှၤတူၢ်ဖိလၢအတဆံးစၢ်ဘၣ်တဂၤဧၢ, သူၣ်ဖှံသးညီတက့ၢ်. ပိာ်မုၣ်လၢအတဘၣ်တၢ်ဃုဆါဘၣ်ဧၢ, ထုထီၣ်နကလုၢ်ဒီးကိးပသူထီၣ်တက့ၢ်. အဂ့ၢ်ဒ်အံၤ, ပိာ်မုၣ်လၢအအိၣ်သယုၢ်တဂၤ အဖိအါန့ၢ်ပိာ်မုၣ်လၢအအိၣ်ဒီးအဝၤတက့ၢ်လီၤ. မ့မ့ၢ်ပဝဲဒၣ်အံၤ ပုၢ်သ့ၣ်ဝဲၢ်သ့ၣ်ဧၢ, ဒ်စီၤအံၤၡဲအသိးန့ၣ် ပမ့ၢ်တၢ်စံးပာ်အဖိလီၤ. ဘၣ်ဆၣ်ဒီး ဒ်အကတီၢ်ဖဲန့ၣ်အသိး, ပှၤလၢအအိၣ်ဖျဲၣ်လၢတၢ်ဖံးတၢ်ညၣ်တဂၤန့ၣ် မၤအၢမၤသီပှၤလၢအအိၣ်ဖျဲၣ်လၢသးတဂၤလီၤ. ဒီးခဲကနံၣ်အံၤ တၢ်မၤအသးဒ်န့ၣ်အသိးစ့ၢ်ကီးလီၤ. ဘၣ်ဆၣ်ဒီးတၢ်ကွဲးအသးစံးဝဲဒ်လဲၣ်. ဟီထီၣ်ကွံာ်ကုၢ်မုၣ်ဒီးအဖိခွါတက့ၢ်. အဂ့ၢ်ဒ်အံၤ, ကုၢ်မုၣ်အဖိခွါ တဒိးန့ၢ်ဃုာ်တၢ်ဟ့ၣ်သါဒီးပှၤသဘျ့မုၣ်အဖိခွါဘၣ်. မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ပတမ့ၢ်ဘၣ်ကုၢ်မုၣ်အဖိဘၣ်, မ့ၢ်ပှၤသဘျ့မုၣ်အဖိလီၤ. ကလၤတံ အဆၢဒိၣ် 5. မၤသးဒ်န့ၣ်ဒီး, အိၣ်ဂၢၢ်ဆိးကျၢၤလၢတၢ်ထူၣ်ဖျဲးအပူၤလၢခရံာ်မၤထူၣ်ဖျဲးပှၤန့ၣ်တက့ၢ်. ဒီးသုတဘၣ်တၢ်ဖီၣ်ဃာ်ကဒီးသုလၢကုၢ်အနီၣ်ယိးဘိအဖီလာ်တဂ့ၤ. ကွၢ်ကွၢ်, ယၤစီၤပီလူးစံးဘၣ်သု, သုမ့ၢ်ဒိးတၢ်ကူတရံးဒီး ခရံာ်တဂီၢ်တသီၣ်ဘၣ်တၢ်လၢသုဂီၢ်နီတမံၤဘၣ်. ဒီးယအုၣ်ကဒီးယသးလၢကယဲၢ်ပှၤဒိးတၢ်ကူတရံးတဂၤလၢ်လၢ် အကမၢ်အိၣ်ဝဲလၢအဘၣ်တိၢ်န့ၢ်တၢ်သိၣ်တၢ်သီခဲလၢာ်လီၤ. ဖဲဒၣ်ပှၤလၢအဘၣ်တၢ်ပာ်တီပာ်လိၤလၢတၢ်သိၣ်တၢ်သီသုဝဲသ့ၣ်အံၤ, သုလီၤမုၢ်လီၤဖးဒီးခရံာ်, ဒီးသုလီၤတဲာ်ကွံာ်လၢတၢ်ဘျုးတၢ်ဖှိၣ်အပူၤလံ. အဂ့ၢ်ဒ်အံၤ, ပဝဲဒၣ်အံၤလၢသးန့ၣ် ပအိၣ်ခိးတၢ်မုၢ်လၢ်ဘၣ်ဃးဒီးတၢ်တီတၢ်လိၤလၢတၢ်နာ်လီၤ. အဂ့ၢ်ဒ်အံၤ, လၢယ့ၣ်ၡူးခရံာ်အပူၤန့ၣ် တၢ်ကူတရံးမ့ၢ်ဂ့ၤ, တၢ်တကူတရံးမ့ၢ်ဂ့ၤ, တဂီၢ်တသီၣ်ဘၣ်တၢ်ဘၣ်. မ့ၢ်တၢ်စူၢ်တၢ်နာ်လၢအမၤတၢ်လၢတၢ်အဲၣ်တၢ်ကွံလီၤ. သုဃ့ၢ်တ့ၢ်ကစီဒီလီၤ. မ့ၢ်မတၤတြီသုဒ်သိးသုသုတစူၢ်ဘၣ်တၢ်မ့ၢ်တၢ်တီတဂ့ၤန့ၣ်တဂၤလဲၣ်. တၢ်လွဲအံၤတဟဲဘၣ်လၢပှၤလၢအကိးက့ၤသုဘၣ်. ကိၣ်မံၣ်တစဲးဖိ မၤဖးထီၣ်တၢ်ဒီဖျၢၣ်ညါလီၤ. ယနာ်တၢ်လၢကစၢ်အပူၤလၢသုဂ့ၢ်, လၢသုသးတလီၤဆီဘၣ်လီၤ. ဒီးပှၤမတၤတဂၤမတၤတဂၤလၢအမၤတံာ်တာ်သုန့ၣ် ကဘၣ်တၢ်စံၣ်ညီၣ်အီၤလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယဲဒၣ်အံၤ ယမ့ၢ်စံၣ်တဲၤတဲလီၤဒံးတၢ်ဒိးတၢ်ကူၣ်တရံးအဂ့ၢ်ဒီး, ဘၣ်မနုၤလၢယဘၣ်ဒံးတၢ်မၤအၢမၤသီယၤလဲၣ်. မ့မ့ၢ်ဒ်န့ၣ်ဒီး, တၢ်ဘၣ်တိၢ်ဘၣ်ဃးဒီးထူၣ်စုညါန့ၣ် ဟါမၢ်ကွံာ်လံလီၤ. ပှၤလၢအမၤတံာ်တာ်သုတဖၣ်န့ၣ် ဂ့ၤဘၣ်တၢ်ဒီၣ်တဲာ်ကွံာ်အီၤလီၤ. အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, တၢ်ကိးက့ၤသုဆူတၢ်ထူၣ်ဖျဲးအပူၤလီၤ. ထဲတၢ်အံၤ သုတမၤသုတၢ်ထူၣ်ဖျဲးန့ၣ် လၢတၢ်ဒုးအိၣ်ထီၣ်ပဖံးပညၣ်အလီၢ်တဂ့ၤ. မ့မ့ၢ်လၢတၢ်အဲၣ်တၢ်ကွံန့ၣ် မၤစၢၤလိာ်သုသးတက့ၢ်. အဂ့ၢ်ဒ်အံၤ, တၢ်သိၣ်တၢ်သီခဲလၢာ်လၢထီၣ်ပှဲၤထီၣ်လၢတၢ်ကတိၤတဘီအံၤ, ပှၤအိၣ်လၢနဃၢၤန့ၣ် အဲၣ်အီၤဒ်နအဲၣ်လီၤနသးအသိးန့ၣ်တက့ၢ်. ဒီးသုမ့ၢ်အ့ၣ်လိာ်သုသး, ဒီးအီၣ်လိာ်သုသးဒီး, ပလီၢ်သုသးလၢသုသုတမၤဟးဂီၤလိာ်သုသးတဂ့ၤန့ၣ်တက့ၢ်. ဘၣ်ဆၣ်ဒီးယစံးယဲ, လဲၤတၢ်လၢသးအပူၤတက့ၢ်. ဒီးသုညၣ်အသးကွံတၢ်န့ၣ် သုတမၤလၢထီၣ်ပှဲၤထီၣ်တဂ့ၤ. အဂ့ၢ်ဒ်အံၤ, တၢ်ညၣ်အသးကွံတၢ်န့ၣ် ထီဒါသးန့ၣ်, ဒီးသးအသးကွံတၢ်န့ၣ် ထီဒါတၢ်ညၣ်န့ၣ်လီၤ. ဒီးတၢ်တဖၣ်န့ၣ် ထီဒါလိာ်အသးအဃိဒီး, တၢ်လၢသုတဆၢမၤဘၣ်န့ၣ် သုမၤလီၤ. ဘၣ်ဆၣ်ဒီးသးန့ၣ်မ့ၢ်ဆှၢသုဒီး, သုတအိၣ်ဘၣ်လၢတၢ်သိၣ်တၢ်သီအဖီလာ်ဘၣ်. ဒီးတၢ်မၤဘၣ်ဃးဒီးပဖံးပညၣ်တဖၣ် အိၣ်ဖျါဝဲလီၤ. မ့ၢ်အအံၤ, တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့ၢ်အဲၣ်တဘီ, တၢ်သးကတၢ, တၢ်ဘါတၢ်ဂီၤ, တၢ်ဟိၣ်တၢ်ယီ, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ်, တၢ်ခိးထဲသိးလိာ်အသး, တၢ်သူၣ်ဒိၣ်သးဟ့, တၢ်ဂ့ၢ်လိာ်ဘှီလိာ်, တၢ်လီၤမုၢ်လီၤဖး, တၢ်အစုတလီၤဃုာ်ဘၣ်, တၢ်သးကါ, တၢ်မၤသံပှၤကညီ, တၢ်အီမူၤသံး, တၢ်မၤပှဲၤဧိၤဝီၤဧိၤ, ဒီးတၢ်ဒ်န့ၣ်အသိးတဖၣ်န့ၣ်လီၤ. တၢ်လၢယစံးပာ်သု, ယစံးပာ်ကဒီးသုဒ်န့ၣ်အသိး, ပှၤလၢအမၤတၢ်ဒ်န့ၣ်တဖၣ် တန့ၢ်ဘၣ်သါယွၤအဘီအမုၢ်ဘၣ်. မ့မ့ၢ်သးအတၤသၣ်န့ၣ်, မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီၤသူၣ်ကီၤသးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးတဖၣ်အံၤ, တၢ်သိၣ်တၢ်သီလၢအတြီအီၤန့ၣ် တအိၣ်ဘၣ်နီတမံၤဘၣ်. ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ်, ပျၢ်ထီအဖံးအညၣ်အိၣ်ဒီးအသးဆၢတၢ်, ဒီးအတၢ်သးကွံတဖၣ်လၢထူၣ်စုညါအလိၤလီၤ. ပမ့ၢ်မူလၢသးန့ၣ်အပူၤဒီး, မ်ပလဲၤတၢ်လၢသးန့ၣ်အပူၤတက့ၢ်. မ်ပသုတဆၢပမံၤဟူသၣ်ဖျါကလီကလီ, ဒီးမၤသးထီၣ်လိာ်ပသး, ဒီးသးကါလိာ်ပသးတဂ့ၤ. ကလၤတံ အဆၢဒိၣ် 6 ဒီပုၢ်ဝဲၢ်သ့ၣ်ဧၢ, ပှၤကညီတဂၤဂၤ မ့ၢ်ဘၣ်တၢ်ချုးန့ၢ်အီၤလၢတၢ်လီၤကမၣ်တမံၤမံၤဒီး, သုဝဲလၢအဘၣ်ဃးဒီးသးန့ၣ် ဝံၤဆၢထၢၣ်က့ၤအီၤ အိၣ်ဒီးသုသူၣ်စူၤသးစူၤ, ဒီးကွၢ်လီၤနသးဒၣ်နဲ, ဒ်သိးနသုတဘၣ်တၢ်လ့ပစီတဂ့ၤန့ၣ်စ့ၢ်ကီးတက့ၢ်. ဝံလိာ်သုတၢ်ဝံတၢ်ဃၢသကိးသကိး, ဒီးမၤလၢထီၣ်ပှဲၤထီၣ်ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, ပှၤလၢအတမ့ၢ်ဘၣ်တၢ်နီတမံၤဘၣ်, မ့ၢ်ဆိကမိၣ်လၢအမ့ၢ်တၢ်ထဲအံၤထဲနုာ်ဒီး မ့ၢ်အလီလီၤအသးလီၤ. ဘၣ်ဆၣ်ဒီး မ်ပှၤပစီကွၢ်အတၢ်မၤဒၣ်ဝဲကိးဂၤဒဲးတက့ၢ်. တုၤနုၤတစု ကအိၣ်ဒီးတၢ်သးခုလၢအကစၢ်ဒၣ်ဝဲတဂၤဃီအဂ့ၢ်, ဒီးတမ့ၢ်ဘၣ်လၢပှၤဂၤအဂ့ၢ်ဘၣ်. အဂ့ၢ်ဒ်အံၤ, ပှၤဘၣ်ဝံအတၢ်ဝံဒၣ်ဝဲကိးဂၤဒဲးလီၤ. ဒီးပှၤလၢအဘၣ်တၢ်သိၣ်လိအီၤလၢတၢ်အကလုၢ်အကထါန့ၣ်, မ်အနီၢ်ဟ့ၣ်အတၢ်ဂ့ၤတဖၣ်ခဲလၢာ်ဒီးပှၤလၢအသိၣ်လိအီၤတဂၤန့ၣ်တက့ၢ်. သုတလီလီၤသုသးတဂ့ၤ. ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢအဖှံတၢ်ဘၣ်ဃးဒီးအညၣ်ဒၣ်ဝဲန့ၣ် ကကူးတၢ်အုၣ်သံဘၣ်ဃးဒီးတၢ်ညၣ်န့ၣ်, ဒီးပှၤလၢအဖှံတၢ်ဘၣ်ဃးဒီးသးန့ၣ် ကကူးတၢ်မူလီၤထူလီၤယိာ်ဘၣ်ဃးဒီးသးန့ၣ်လီၤ. ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ်, မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်. ဘၣ်ဆၣ်ဒီးအါတက့ၢ်လၢပှၤစူၢ်က့ၤနာ်က့ၤတၢ်အဟံၣ်လီၤ. ယကွဲးန့ၢ်သုလၢယစုဒၣ်ယဲ လၢလံာ်အဖျၢၣ်ဆံးဒိၣ်ဆံးဒိၣ်န့ၣ် ကွၢ်သုဝဲတက့ၢ်. ဖဲဒၣ်ပှၤလၢအဆၢန့ၢ်အလၤကပီၤလၢတၢ်ဖံးတၢ်ညၣ်အပူၤန့ၣ်, မ့ၢ်ထဲလၢအသုတဒိးဘၣ်တၢ်မၤအၢမၤသီလၢခရံာ်အထူၣ်စုညါအဃိတဂ့ၤဒီး, မၢဆူၣ်သုဒိးတၢ်ကူးတရံးလီၤ. အဂ့ၢ်ဒ်အံၤ, ပှၤလၢအဒိးတၢ်ကူးတရံးတဖၣ်န့ၣ် တတိၢ်န့ၢ်ဘၣ်တၢ်သိၣ်တၢ်သီလၢအကစၢ်ဒၣ်ဝဲဘၣ်. မ့ၢ်ဒ်သိးအကပာ်အသးကဖၢလၢလၢသုဖံးသုညၣ်အဃိဒီး, မၢသုဒိးတၢ်ကူးတရံးလီၤ. မ့မ့ၢ်ယဲဒၣ်အံၤ, မ့တမ့ၢ်ဘၣ်လၢပကစၢ်ယ့ၣ်ၡူးခရံာ်အထူၣ်စုညါအပူၤဘၣ်ဒီး, မ်ယသုတပာ်ယသးကဖၢလၢလၢတၢ်နီတမံၤတဂ့ၤ. လၢအဝဲန့ၣ်အဃိ, ဟီၣ်ခိၣ်ဘၣ်တၢ်ပျၢ်ထီဝဲလၢထူၣ်စုညါအလိၤလၢယဂီၢ်, ဒီးယဘၣ်တၢ်ပျၢ်ထီယၤလၢထူၣ်စုညါအလိၤလၢဟီၣ်ခိၣ်အဂီၢ်လီၤ. အဂ့ၢ်ဒ်အံၤ, တၢ်လၢယ့ၣ်ၡူးခရံာ်အပူၤန့ၣ်, ဒိးတၢ်ကူးတရံးမ့ၢ်ဂ့ၤ, တဒိးဘၣ်တၢ်ကူးတရံးမ့ၢ်ဂ့ၤ, တမ့ၢ်ဘၣ်တၢ်ဘၣ်. မ့မ့ၢ်တၢ်တ့သီန့ၣ်မ့ၢ်တၢ်လီၤ. ဖဲဒၣ်ပှၤလၢအလဲၤဝဲဒ်တၢ်ဘျၢအံၤအသိးတဖၣ်, မ်တၢ်ဃူတၢ်ဖိးဒီးတၢ်သးကညီၤကအိၣ်လၢအလိၤ, ဒီးလၢယွၤအအံၣ်စရ့လးအလိၤတက့ၢ်. တုၤအံၤဆူညါ, သုတမၤတံာ်တာ်ယၤနီတဂၤတဂ့ၤ. အဂ့ၢ်ဒ်အံၤ, ယစိာ်တၢ်အပူၤလီၢ်တဖၣ် ဘၣ်ဃးဒီးကစၢ်ယ့ၣ်ၡူးလၢယနီၢ်ခိအလိၤလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ပကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် မ်အအိၣ်ဒီးသုသူၣ်သုသးတက့ၢ်. အၤမ့ၣ်.